ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤန့ၣ် ပကမၤလိဝဲဒၣ်သၢတီၤအလံာ်ကညီ, ဒီးတနံၤပကမၤလိဝဲဒၣ်ပတၢ်မၤလိခွံနီၤ, ပတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်ကတီၢ်သၢကတီၢ်နီၤ. တၢ်လၢတၢ်ကတီၢ်သၢကတီၢ်န့ၣ်မ့ၢ်ဝဲဒၣ်နီၤ, အဝဲဒၣ်တနံၣ်တီၢ်ပူၤန့ၣ်နီၤ တၢ်ဆၢကတီၢ်ဝဲဒၣ်သၢကတီၢ် ဘၣ်ဃးလၢပထံလီၢ်ကီၢ်ပူၤသ့ၣ်တဖၣ်နီၤ. ပတဲလၢထံလီၢ်ကီၢ်လၢကီၢ်ပယီၤသ့ၣ်တဖၣ်နီၤ, ပကကွၢ်ကဒါက့ၤနီၤ မ့ၢ်တၢ်ကတီၢ်မတၤဒ်သ့ၣ်တဖၣ်လဲၣ်နီၤ. ဒီးတနံၣ်န့ၣ်နီၤ တၢ်ကတီၢ်အိၣ်ဝဲဒၣ်သၢကတီၢ် ဒ်ပတဲတ့ၢ်အသိးလီၤ. ဒီးတၢ်ကတီၢ်သၢကတီၢ်န့ၣ်မ့ၢ်ဝဲဒၣ် တၢ်ကိၢ်ခါ, တၢ်စူၤခါ, တၢ်ဂိၢ်ခါန့ၣ်လီၤ. ဒီးတၢ်ကတီၢ်တကတီၢ်ဒီးတကတီၢ်န့ၣ်နီၤ အဝဲဒၣ်လီၤဆီလိာ်ဝဲဒၣ်အသးန့ၣ်လီၤ. ပကကွၢ်ကဒါက့ၤတတၢတမတီၢ်နီၤ ပတၢ်ကတီၢ်န့ၣ် တၢ်လၢတၢ်ကိၢ်ခါန့ၣ်နီၤ နကထံၣ်ဘၣ်မုၢ်အတၢ်ကပီၤ, တၢ်ကိၢ်နီၤ သ့ၣ်လၣ်သ့ၣ်တဖၣ်န့ၣ်လီၤဝဲ, ဒီးတၢ်ဃ့ထီဝဲဒၣ်န့ၣ်လီၤ. ဒီးမ့ၢ်တၢ်ဆၢကတီၢ်လၢ ပဝဲပှၤကညီဖိသ့ၣ်တဖၣ်န့ၣ် ဂိၢ်ဘု, ဂိၢ်ဃုနီၤ, ဂိၢ်ဃုဒ်လၢဖဲဃုဖဲသံၣ်ယဲန့ၣ်မ့ၢ်နီၤ အကတီၢ်သ့ၣ်တဖၣ်န့ၣ်လီၤ. ဒီးတၢ်ကိၢ်ခါကတီၢ်န့ၣ် စးထီၣ်ဝဲဒၣ်လၢ လါမၤရှးတုၤလီၤဝဲဒၣ်လၢလါမ့ၤနီၤ, လါမၤရှးတုၤလၢလါမ့ၤန့ၣ် ပထံလီၢ်ကီၢ်န့ၣ် ပပာ်လၢအမ့ၢ်ဝဲဒၣ်တၢ်ကိၢ်ခါနီၤ. ဒီးပကလဲၤဝဲဒၣ်တၢ်ကတီၢ်ခံကတီၢ်တၢ်လၢအမ့ၢ်ဝဲဒၣ်တၢ်စူၤခါနီၤ. တၢ်လၢတၢ်စူၤခါကတီၢ်န့ၣ်နီၤ နကထံၣ်ဘၣ်ဒၣ်တၢ်အၢၣ်တၢ်ခံးနီၤ, လီဝါဒံးကလံၤအူတၢ်နီၤ, ဒီးတၢ်စူၤနီၤ တၢ်ထူၣ်တၢ်ဘိသ့ၣ်တဖၣ်န့ၣ် နကွၢ်ဝဲဒၣ်ဖျါဝဲဒၣ်လါဟ့ဂ့ၤဝဲဒၣ်န့ၣ်လီၤ. ဒီးမ့ၢ်ဝဲဒၣ်ဆၢကတီၢ်လၢ တၢ်သူၣ်လီၤဝဲဒၣ်ဘုဟုအကတီၢ်, ဒီးမ့ၢ်ဝဲဒၣ် တၢ်သူၣ်လီၤဝဲဒၣ်ဘုဟုအဆၢကတီၢ်န့ၣ်လီၤ. ဒီးတၢ်စူၤခါကတီၢ်န့ၣ် စးထီၣ်ဝဲဒၣ်လၢ လါယူၤ တုၤလီၤဝဲဒၣ်လၢလါစဲးပထ့ဘၢၣ်န့ၣ်လီၤ. အဝဲအံၤန့ၣ်မ့ၢ်ဒၣ်တၢ်ဆၢကတီၢ်ခံကတီၢ်တကတီၢ်. ဒီးပကလဲၤဆူမဲာ်ညါပတၢ်ဆၢကတီၢ်သၢကတီၢ်တကတီၢ်န့ၣ်မ့ၢ်ဝဲဒၣ် တၢ်ဂိၢ်ခါနီၤ. ဒီးတၢ်ဂိၢ်ခါကတီၢ်န့ၣ်နီၤ နကထံၣ်ဘၣ်ဝဲဒၣ် ကလံၤဖိအူဝဲဒၣ်ကသွံဒံဖိ, ဒီးတၢ်ခုၣ်ဝဲဒၣ်ဒိၣ်မးနီၤ, ဒီးတၢ်လီၢ်တနီၤနီၤန့ၣ် ဘှ့မုၢ်ပစီ ထံအိၣ်ဝဲဒၣ်ဒီး အဝဲ ထံအိၣ်ဝဲဒီး နကထံၣ်ဘၣ်ဒၣ် ဖီဖိသ့ၣ်တဖၣ်န့ၣ် ဘိၣ်ထီၣ်ဖးထီၣ်ဒီး ထီၣ်ဝဲဒၣ် အဝဲဒၣ် အဝဲဃံလၤဂ့ၤဒိၣ်မးန့ၣ်လီၤ. မ့ၢ်စ့ၢ်ကီးဝဲဒၣ် တၢ်ဆၢကတီၢ်လၢ တၢ်ကိးဘုကိးဟုအဆၢကတီၢ်န့ၣ်လီၤ. လၢထံကီၢ်တနီၤနီၤအပူၤန့ၣ်နီၤ တၢ်ဂိၢ်တုၤဒၣ်လဲာ်လၢ မူခိၣ်ဖီသ့ၣ်တဖၣ်န့ၣ်လီၤဝဲဒၣ်န့ၣ်လီၤ. တၢ်ဂိၢ်ခါကတီၢ်န့ၣ် စးထီၣ်ဝဲဒၣ်လၢလါအီးကထိဘၢ တုၤလီၤဝဲဒၣ်လၢလါဖ့ၤဘြူၤအါရံၤန့ၣ်လီၤ. တၢ်ဆၢကတီၢ်သၢကတီၢ်အံၤန့ၣ် မ့ၢ်တၢ်ကတီၢ်လၢအဃံလၤ ဖဲလၢအဆၢကတီၢ်ဒၣ်ဝဲစုာ်စုာ်န့ၣ်လီၤ. ခဲခဲန့ၣ် ပကဖးကဒါအံၤလၢအခီၣ်ထံးနီၤ, ယကဖးအီၤမ့ၢ်ဝံၤဘျီန့ၣ် ပကဖးအီၤဂၤကျိၤအကျိၤနီၤ. တနံၣ်န့ၣ် တၢ်ကတီၢ်အိၣ်ဝဲသၢကတီၢ်လီၤ. တၢ်ကတီၢ်သၢကတီၢ်န့ၣ်မ့ၢ်ဝဲ တၢ်ကိၢ်ခါ, တၢ်စူၤခါ, ဒီးတၢ်ဂိၢ်ခါန့ၣ်လီၤ. သုဖးဂၤန့ၣ်တကျိၤ. တၢ်ကတီၢ်တကတီၢ်ဒီးတကတီၢ် လီၤဆီလိာ်အသးန့ၣ်လီၤ. ပကလဲၤဆူမဲာ်ညါဒီး တၢ်ကိၢ်ခါန့ၣ် နကထံၣ်ဘၣ်မုၢ်တၢ်ကပီၤ, တၢ်ကိၢ်, သ့ၣ်လၣ်တဖၣ်လီၤဝဲဒီး တၢ်ဃ့ထီန့ၣ်လီၤ. ကဲသုကဖး မ့ၢ်တၢ် မ့ၢ်တၢ်ဆၢကတီၢ်လၢ ပဝဲပှၤကညီဖိတဖၣ် ဂိၢ်ဘု ဂိၢ်ဟု အကတီၢ်န့ၣ်လီၤ. တၢ်ကိၢ်ခါအကတီၢ် စးထီၣ်လၢလါမၤရှးတုၤလၢလါမ့ၤန့ၣ်လီၤ. ကဲ ပကဖးဒီးဆူမဲာ်ညါသီတကုာ်နီၤ. တၢ်စူၤခါအကတီၢ်န့ၣ် နကထံၣ်ဘၣ် တၢ်အၢၣ်တၢ်ခံးလီၤ, လီဝါဒံး, ကလံၤအူတၢ်, တၢ်စူၤဒီး တၢ်ထူၣ်တၢ်ဘိတဖၣ် ဖျါလါဟ့ဝဲန့ၣ်လီၤ. ကဲသုကဖးန့ၣ်တကုာ်. မ့ၢ်ဆၢကတီၢ်လၢတၢ်သူၣ်လီၤဘုဟုအကတီၢ်န့ၣ်လီၤ. တၢ်စူၤခါအကတီၢ်န့ၣ် စးထီၣ်လၢလါယူၤတုၤလၢလါစဲးပထ့ဘၢၣ်န့ၣ်လီၤ. လါစဲးပ လါစဲးပထ့ဘၢၣ်န့ၣ်လီၤ. ကဲ ပကလဲၤဒီးဆူမဲာ်ညါနီၤ, ယကဖးကဒီးတကုာ်နီၤ. မ့မ့ၢ်တၢ်ဂိၢ်ခါကတီၢ်န့ၣ် နကထံၣ်ဘၣ် ကလံၤဖိအူကသွံဒံဖိ, တၢ်ခုၣ်ဝဲဒိၣ်မး, တၢ်လီၢ်တနီၤနီၤန့ၣ် ဘှ့မုၢ်ပစီၤထံအိၣ်ဝဲဒီး နကထံၣ်ဘၣ်ဖီဖိသ့ၣ်တဖၣ် ဘိၣ်ထီၣ်ဒီးဖးထီၣ်ဝဲ ဃံလၤဂ့ၤမးန့ၣ်လီၤ. ကဲ အကတၢၢ်ဖိတကျိၤသုကဖး မ့ၢ်စ့ၢ်ကီး မ့ၢ်စ့ၢ်ကီး ဆၢကတီၢ်လၢတၢ်ကိးဘုကိးဟုအဆၢကတီၢ်န့ၣ်လီၤ. ကဲ ပကလဲၤဆူမဲာ်ညါကဒီး, ကဲ သုကဆဲးဖးဒီး လၢထံကီၢ်တနီၤန့ၣ် လၢထံကီၢ်တနီၤအပူၤန့ၣ် တၢ်ဂိၢ်တုၤဒၣ်လဲာ် မူခိၣ်ဖီတဖၣ်လီၤဝဲန့ၣ်လီၤ. တၢ်ဂိၢ်ခါအဆၢကတီၢ်န့ၣ် စးထီၣ်လၢလါအီးကထိဘၢၣ် တုၤလၢလါဖ့ၤဘြူၤအါရံၤန့ၣ်လီၤ. ကဲ ယကဖးကဒါအကတၢၢ်တခါန့ၣ်နီၤ. တၢ်အကတီၢ်သၢကတီၢ်အံၤ မ့ၢ်တၢ်အကတီၢ်လၢအဃံလၤဝဲလၢအဆၢကတီၢ်ဒၣ်ဝဲစုာ်စုာ်န့ၣ်လီၤ. တနံၤညါအံၤန့ၣ် ပမၤလိဝဲဒၣ်ဘၣ်ဃးဒီးပတၢ်မၤလိခွံနီၤ, ပတၢ်ဆၢကတီၢ်သၢကတီၢ်လၢပထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤ. သုမ့ၢ်တနၢ်ပၢၢ်သုသံကွၢ်အံၤ သုမိၢ်သုပၢ်လၢ အိၣ်ဘၣ်တ့ၢ်ဝဲသ့ၣ်တဖၣ်လၢကတဲအါထီၣ်န့ၢ်သု ကဒုးသ့ၣ်ညါအါထီၣ်သုစ့ၢ်ကီးန့ၣ်တက့ၢ်နီၤ. အဝဲန့ၣ်မ့ၢ်စ့ၢ်ကီးဟံၣ်တၢ်မၤလၢသုဂီၢ် လၢသုကဖးလိဝဲဒၣ်လံာ်ကျိၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤမိၢ်ပၢ်သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်ဂဲၤမၤလိသ့ၣ်တဖၣ်အံၤကဲဘျုးဒီးပတၢ်ဂီၤမူဖိသ့ၣ်တဖၣ်ကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ ဟ့ၣ်ဂံၢ်ဟ့ၣ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢ ကသးအိၣ်ဒီးမၤလိဝဲဒၣ်အကျိာ်သ့ၣ်တဖၣ်အါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. ဒီးပအဲၣ်ဒိးဘူးဘၣ်သ့ၣ်ညါစ့ၢ်ကီးသုလၢ ပတၢ်မၤလိသ့ၣ်တဖၣ်အံၤမ့ၢ်ဂ့ၤ, ပတၢ်ဂဲၤလိသ့ၣ်တဖၣ်မ့ၢ်ဂ့ၤ, ပတၢ်ဂီၤမူဖိသ့ၣ်တဖၣ်အံၤမ့ၢ်ဂ့ၤန့ၣ်နီၤ, သုမ့ၢ်အဲၣ်ဒိးလီၢ်ကီန့ၣ် သုလဲၤနုာ်လီၤကွၢ်ဝဲဒၣ်လၢပဝဘၢၣ်စၢ်လၢအမ့ၢ်ဝဲဒၣ် karenksn.org နီၤ, သုကထံၣ်ဘၣ်ဝဲဒၣ်စးထီၣ်လၢ တတီၤတုၤလီၤဝဲဒၣ်လၢသၢတီၤ ဒီးသုဟံးဒီးသုမၤန့ၢ်ဝဲဒၣ်သ့ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. တၢ်ဘျုး.